Hello ကိးဂၤဒဲး, တနံၤညါအံၤန့ၣ် မ့ၢ်ဝဲဒၣ်မုၢ်ဘှံးလါမ့ၤ အဝဲန့ၣ် 24 သီနီၤ, ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News န့ၣ်လီၤ. ဒီးတဟါညါအံၤန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤသု တၢ်ကစီၣ်လၢအရ့ဒိၣ်လီၤဆီဒၣ်တၢ်ပှၤအိၣ်လၢ Minnesota တဖၣ်နီၤ. ခဲအံၤန့ၣ် ပသ့ၣ်ညါလၢ state အါဘ့ၣ်န့ၣ် က့ၤအိးထီၣ်က့ၤသးလံနီၤ. အဃိသတးန့ၣ် ဘၣ်ဃးလၢတၢ်ဘူၣ်တၢ်ဘါလီၢ်သ့ၣ်မတၤသ့ၣ်န့ၣ်နီၤ state တဘ့ၣ်တဘ့ၣ်ဒီးအဝဲန့ၣ် တၢ်ပာ်လီၤနီၤ တၢ်နဲၣ်လီၤသ့ၣ်မတၤသ့ၣ်န့ၣ် လၢ governor န့ၣ် တဒ်သိးဘၣ်. ဒီးလီၤဆီဒၣ်တၢ် Minnesota န့ၣ် တနံၤညါအံၤန့ၣ် တၢ်ကစီၣ်ပာ်ဖျါ တၢ်ကစီၣ်န့ၣ် ဟဲထီၣ်လၢမဟါကတနံၤလံ လၢအဝဲန့ၣ် မုၢ်ဃုနံၤအပူၤလံနီၤ. နာ်က့ဒီးတနံၤညါအံၤန့ၣ်နီၤ ယက့ၤကွၢ်ထံက့ၤတၢ်ကစီၣ်အဃိသတးန့ၣ် ယတီထီၣ်န့ၢ်သုနီၤ. ဒီးတၢ်ကစီၣ်စံးဝဲဒၣ်လၢနီၤ Minnesota Governor Tim Walz ဘိးဘၣ်ရၤလီၤဝဲဒၣ်လၢနီၤ ကၠိဘါယွၤသရိာ်က့ၤအိးထီၣ်က့ၤန့ၣ်လံနီၤ လၢ Minnesota ပူၤန့ၣ်. ဒီးတၢ်ဘိးဘၣ်ရၤလီၤအံၤန့ၣ်နီၤ ဟဲအိၣ်ထီၣ်ဝဲဒၣ် အဝဲဘိးဘၣ်ရၤလီၤဝဲဒၣ် ဖဲလၢ Minnesota Catholic Bishop တဖၣ်တဲလီၤဝဲဒၣ်လၢ မုၢ်သၢနံၤ လၢအပူၤကွံာ်မုၢ်သၢနံၤန့ၣ်နီၤ Bishop တဖၣ်တဲလီၤဝဲဒၣ်လၢ ပဒိၣ်မ့ၢ်တအိးထီၣ်က့ၤသရိာ်နာ်က့နီၤ အဝဲသ့ၣ် ကစဲးဘါယွၤလၢအဝဲန့ၣ် ပှၤနီၣ်ဂံၢ်အါန့ၢ်ဒံးအဂၤ 10 မ့ၢ်နီၤ အဝဲသ့ၣ်တဲလီၤဒ်န့ၣ် အဃိသတးန့ၣ်နီၤ အဝဲန့ၣ်ဖဲလၢအဝဲန့ၣ် Walz order ဘၣ်ဃးဒီး COVID-19 Stay Safe MN နီၤ လၢတၢ်ဟ့ၣ်တၢ်ပျဲထဲလၢအဝဲန့ၣ် ပှၤကဘါယွၤအဂၤ 10 လီၤလၢအပူၤကွံာ်န့ၣ်နီၤ. အဃိသတးန့ၣ်နီၤ Catholic Bishop တဖၣ်အဝဲသ့ၣ်တဲဝဲဒၣ်လၢ ခဲအံၤန့ၣ် ကဘါယွၤအါန့ၢ်ဒံးအဝဲအဂၤ 10 အဃိသတးန့ၣ် Governor Tim Walz အဝဲထံၣ်လိာ်သးဒီးအဝဲန့ၣ် တၢ်ဘူၣ်တၢ်ဘါနီၤ တၢ်ဘူၣ်တၢ်ဘါခိၣ်နၢ်တဖၣ်လၢ Minnesota ပူၤ ဒီးအတၢ်ဘိးဘၣ်ရၤလီၤလၢအဝဲန့ၣ် မုၢ်ဃုနံၤဟဲလီၤစ့ၢ်ကီးလၢ CDC ဟ့ၣ်လီၤဝဲဒၣ် တၢ်နဲၣ်ကျဲလၢတၢ်ဘူၣ်တၢ်ဘါထီၣ်အလီၢ်တဖၣ် ကအိၣ်ထီၣ်က့ၤ ဘံၣ်ဘံၣ်ဘၢဘၢအဂီၢ်ဝံၤအလီၢ်ခံနီၤ. အဃိသတးန့ၣ် သုမ့ၢ်ကွၢ်ဝဲဒၣ်ယတၢ်ကစီၣ် ကိးမုၢ်နံၤဒဲးန့ၣ် လၢအပူၤကွံာ်ခံနံၤဘၣ်ယၤ ယပာ်လီၤဝဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢ CDC ထုးထီၣ်ဝဲဒၣ်တၢ်နဲၣ်လီၤ ဖဲလၢကီၢ်ခိၣ် Donald Trump ဟ့ၣ်လီၤဝဲဒၣ်တၢ်ကလုၢ်လၢ state ပဒိၣ်တဖၣ်ကဘၣ်က့ၤအိးထီၣ်က့ၤကၠိဘါယွၤနီၤ. အဃိသတးန့ၣ် ကဘၣ်ပျဲက့ၤပှၤဘါယွၤ အဃိသတးန့ၣ် လၢန့ၣ်န့ၣ် ကီၢ်ခိၣ် Donald Trump အဝဲနဲၣ်လီၤစ့ၢ်ကီးဝဲဒၣ် CDC လၢကထုးထီၣ်ဝဲဒၣ် တၢ်နဲၣ်ကျဲမ့ၢ်နီၤ guideline လၢအဝဲန့ၣ် ပှၤကလဲၤဘူၣ်ထီၣ်ဘါထီၣ်တၢ် ကလဲၤလၢသရိာ်န့ၣ်နီၤ ဒ်သိး safety ကအိၣ်အဂီၢ်နီၤ. အဃိသတးန့ၣ် CDC ထုးထီၣ်ဝဲဒၣ် guideline ဝံၤလံနီၤ. အဃိသတးန့ၣ် လၢမုၢ်ဃုနံၤအီၤဒ်န့ၣ် ဖဲလၢအဝဲန့ၣ် Governor Tim Walz အိၣ်ဖှိၣ်ဒီးအဝဲန့ၣ် တၢ်ဘူၣ်တၢ်ဘါခိၣ်နၢ်ဝံၤန့ၣ် အဝဲဘိးဘၣ်ရၤလီၤဝဲဒၣ်လၢ အဝဲအိးထီၣ်က့ၤဒီးတၢ်ဘါယွၤနီၤ တမ့ၢ်ထဲပှၤခရံာ်ဖိတခါဘၣ် ကယဲၢ်ပှၤလၢအအိၣ်ဒီးတၢ်စူၢ်တၢ်နာ်စံးတၢ်န့ၣ် Muslim မ့ၢ်ဂ့ၤ Jewish မ့ၢ်ဂ့ၤ Buddha မ့ၢ်ဂ့ၤနီၤ ဒီးခရံာ်ဖိအကလုာ်ကလုာ်လၢအကဲ Catholic မ့ၢ်ဂ့ၤ ဒီး ဖှံထံမ့ၢ်ဂ့ၤ အဂၤခဲလၢာ်မ့ၢ်နီၤ. ဒီးဖဲတၢ်တဲသကိးလၢတၢ်စူၢ်တၢ်နာ်ခိၣ်နၢ်နီၤ လၢ Minnesota တဖၣ်ဝံၤန့ၣ်နီၤ Minnesota Department of Health နီၤ Minnesota အဝဲန့ၣ်တၢ်အိၣ်ဆူၣ်အိၣ်ချ့အ department နီၤ ဒုးအိၣ်ထီၣ်ဝဲဒၣ်တၢ်နဲၣ်ကျဲတနီၤလၢ CDC အဝဲန့ၣ် လၢ CDC တၢ်နဲၣ်ကျဲအမဲာ်ညါ အဝဲသ့ၣ်ဒုးအိၣ်ထီၣ်ဝဲဒၣ် state တၢ်နဲၣ်ကျဲတနီၤ လၢပှၤစူၢ်တၢ်နာ်တၢ် ပှၤတဝၢတဖၣ်နီၤ တၢ်ဘူၣ်တၢ်ဘါအလီၢ်အဂီၢ်နီၤ. ဒီးစးထီၣ်လၢလါမ့ၤ 27 သီန့ၣ်နီၤ သရိာ်တဖၣ်က့ၤအိးထီၣ်က့ၤ 25 မျးကယၤသ့လံနီၤ. 25 မျးကယၤ ဒီးတၢ်လၢအဝဲသ့ၣ်ပာ်ပနီၣ်ဝဲဒၣ် 25 မျးကယၤန့ၣ်နီၤ တဲဝဲဒၣ်လၢနဘၣ်ဆဲးဝဲဒၣ်ဒီးအဝဲန့ၣ် fire marshal တဖၣ်မ့ၢ်နီၤ ပှၤဘီမ့ၣ်အူ sorry တမ့ၢ်ပှၤဘီမ့ၣ်အူဘၣ် ပှၤမၤသံမ့ၣ်အူဖိတဖၣ် fire marshal တဖၣ် အဝဲသ့ၣ်ကပာ်ပနီၣ်ဝဲဒၣ် တၢ်သူၣ်ထီၣ်တဖျၢၣ်တဖျၢၣ်အ 25 မျးကယၤန့ၣ် ဆံးအါလဲၣ်မ့ၢ်နီၤ. တမ့ၢ်လၢသုပှၤနီၣ်ဂံၢ် 25 မျးကယၤဘၣ် တၢ်သူၣ်ထီၣ်တဖျၢၣ်တဖျၢၣ်အ 25 မျးကယၤ အဒိနမ့ၢ်ဘါယွၤလၢတၢ်လီၢ်လၢအဝဲန့ၣ် ဟီတခါန့ၣ်အပူၤန့ၣ် ဟီတခါန့ၣ်နီၤ ကတြီဝဲဒၣ်ပှၤဆံးအါလဲၣ် ဒီးအ 20 မျးကယၤန့ၣ် ဆံးအါလဲၣ်န့ၣ် အဝဲသ့ၣ်ကဘၣ်ဆၢတဲာ်ဝဲနီၤ တဲဝဲဒၣ်ဒ်န့ၣ် ဒီးအဝဲသ့ၣ်ကဘၣ် လၢန့ၣ်ပှၤလၢကအိးထီၣ်က့ၤကၠိဘါယွၤသရိာ်တဖၣ်နီၤ ကဘၣ်မၤပိာ်ထွဲစ့ၢ်ကီးဝဲဒၣ် social distancing နီၤ တၢ်အိၣ် တၢ်ပာ်တၢ်ဒ့စၢၤလၢနီၢ်တဂၤဒီးတဂၤအဘၢၣ်စၢၤနီၤ ဒီးတၢ်အိၣ်ဆူၣ်အိၣ်ချ့အတၢ်နဲၣ်ကျဲလၢအဝဲန့ၣ်တၢ်အိၣ်ဖှိၣ်တဖၣ်နီၤ safety အဂီၢ်မ့ၢ်နီၤ အဝဲသ့ၣ်ကဘၣ်မၤပိာ်ထွဲဝဲတၢ်အိၣ်ဆူၣ်အိၣ်ချ့အတၢ်နဲၣ်ကျဲ လၢအဝဲန့ၣ် ကသံၣ်သရၣ်ပာ်လီၤလၢ state ဒီဘ့ၣ်အဂီၢ်မ့ၢ်ဂ့ၤ ဒီး CDC တၢ်နဲၣ်လီၤမ့ၢ်ဂ့ၤ ဒီး state ခိၣ်နၢ်တဖၣ်တၢ်နဲၣ်လီၤမ့ၢ်ဂ့ၤနီၤ ဒီး Governor Tim Walz တဲဝဲဒၣ်လၢနီၤ အဝဲကတိၤသကိးတၢ်ဒီး ပှၤစူၢ်တၢ်နာ်တၢ်ခိၣ်နၢ်တဖၣ်လၢအအိၣ်ဒီးအခီပညီနီၤ, ဒီးကဲဘျုးလၢအဝဲန့ၣ် လၢအကကဲဘျုးတဖၣ်နီၤ, ဒီးလၢအပူၤကွံာ်တနွံခံနွံန့ၣ် အဝဲကိးဝဲဒၣ်အိၣ်ဖှိၣ်သကိးဝဲဒၣ်ဒီး တၢ်ဘူၣ်တၢ်ဘါခိၣ်နၢ်တဖၣ်နီၤ, ဒီးအဝဲတဲဝဲဒၣ်နီၤ နမ့ၢ်ကွၢ်လၢနီတဂၤအဂီၢ်မ့ၢ်ဂ့ၤ ဒီးလၢကမျၢၢ်တဖၣ်တၢ်ထံၣ်မ့ၢ်ဂ့ၤနီၤ, တၢ်ဆၢတဲာ်ဘၣ်ဃးလၢတၢ်ဘူၣ်တၢ်ဘါအလီၢ်တဖၣ်န့ၣ်နီၤ မ့ၢ်ဝဲဒၣ် တၢ်လၢအကီမ့ၢ်နီၤ, တမ့ၢ်တၢ်လၢအညီဘၣ်. ဘၣ်မနုၤဃိလဲၣ်နီၤ, စးထီၣ်လၢ COVID-19 လီၢ် စးထီၣ်လၢဖဲန့ၣ်လံၤလံၤန့ၣ်နီၤ, တၢ်ကီတၢ်ခဲအိၣ်ဝဲဒၣ်လၢကဘၣ်ဆၢတဲာ်ဝဲဒၣ်လၢတၢ်ဘူၣ်တၢ်ဘါတဖၣ်န့ၣ် ကဘၣ် ပတဲတၢ်လဲၣ် ကဘၣ်ဘူၣ် ကဘၣ်ဘါယွၤဒ်လဲၣ်ဒ်လဲၣ် တၢ်တဖၣ်န့ၣ်ကဲဝဲဒၣ်တၢ်ဂ့ၢ်ကီနီၤ. အဝဲတဲဒၣ်လၢပသ့ၣ်ညါစ့ၢ်ကီးလၢတၢ်ဘူၣ်တၢ်ဘါန့ၣ် မ့ၢ်တၢ်ရ့ဒိၣ်လၢပတၢ်အိၣ်မူကိးမုၢ်နံၤဒဲးလၢနၤဒီးပှၤကိးဂၤဒဲးအဂီၢ်နီၤ. ဒီးအဝဲန့ၣ် Governor Walz ဆဲးလီၤဝဲဒၣ်နီၤ executive order နီၤ, ထုးထီၣ်ဝဲဒၣ်အဝဲန့ၣ် order အသီတခါနီၤ, လၢအမ့ၢ်ဝဲဒၣ် 2062 လၢမုၢ်ဃုနံၤနီၤ, ဒီးအဝဲဟ့ၣ်ဝဲဒၣ်တၢ်ခွဲးတၢ်ယာ်လၢတၢ်ဘူၣ်တၢ်ဘါမ့ၢ်ဂ့ၤ, တၢ်တ့တၢ်ဖျီတဖၣ်မ့ၢ်ဂ့ၤ, ဒီးတၢ်သံတၢ်ပှၢ်မ့ၢ်ဂ့ၤ, ဒီးမူအဂၤတဖၣ်န့ၣ်နီၤ, က့ၤမၤက့ၤ ပှၤမၤသ့လံမ့ၢ်နီၤ, ဟ့ၣ်ဝဲတၢ်ခွဲးတၢ်ယာ်လၢပှၤကမၤလံနီၤ, ပှၤမၤသ့နီၤ, ဘၣ်ဆၣ်ဒီး ကဘၣ်မၤပိာ်ထွဲဝဲဒၣ် state အတၢ်နဲၣ်လီၤနီၤ. ဒ်န့ၣ်အသိးနီၤ Governor Peggy Flanagan တဲစ့ၢ်ကီးဝဲနီၤ, ကီလၢ ပကထုးဖးဝဲဒၣ်ပှၤစူၢ်တၢ်နာ်တၢ်ဒီးအပှၤတဝၢနီၤ, ဒီးပဝဲပှၤစူၢ်တၢ်နာ်တၢ်ဖိန့ၣ် ညီနုၢ်န့ၣ် ပဘါယွၤဒီး ပဘါယွၤလၢဟံၣ်လၢဃီသ့ၣ် လၢပသူလၢ internet သ့ၣ်သ့နာ်က့ တၢ်အိၣ်ဖှိၣ်န့ၣ်နီၤ, တၢ်ဘါသကိးယွၤမဲာ်သကိးမဲာ်န့ၣ် အိၣ်ဝဲဒၣ်ဒီးအခီပညီလီၤဆီမ့ၢ်နီၤ. လၢတၢ်န့ၣ်အဃိနီၤ အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်နီၤ ပှၤစူၢ်တၢ်နာ်တၢ်ဒီး ပှၤစူၢ်တၢ်နာ်တၢ်ဒီးပှၤဘူၣ်တၢ်ဘါတၢ်ကိးဂၤဒဲးနီၤ, အဝဲဟ့ၣ်ဂံၢ်ဘါဝဲလၢနီၤ ပှၤကိးဂၤဒဲးကသ့ၣ်နီၣ်ဝဲဒၣ်လၢနီၤ တၢ်လၢနအဲၣ်ပှၤလၢနဃၢၤန့ၣ် မ့ၢ်ဝဲဒၣ်နတၢ်ကတဲာ်ကတီၤဝဲဒၣ် နတၢ်အိၣ်ဆူၣ်အိၣ်ချ့ ဒီးမၤပိာ်ထွဲဝဲဒၣ်နီၤ တၢ်အိၣ်ဆူၣ်အိၣ်ချ့မူဒါခိၣ်အတၢ်နဲၣ်လီၤအကျဲတဖၣ်, ဒ်သိးနသုတရၤလီၤတၢ်ဆါဒီးပှၤလၢနခိၣ်နဃၢၤအအိၣ်တဂ့ၤနီၤ. ဒီးနကဘၣ်မၤပိာ်ထွဲစ့ၢ်ကီး CDC အတၢ်နဲၣ်ကျဲ, ဒီးတၢ်ဘိးဘၣ်ရၤလီၤလၢတနံၤညါအံၤန့ၣ်နီၤ အဝဲတဲဒၣ်လၢဆၢမုၢ်လၢ်ဝဲဒၣ်လၢ ပှၤလၢအသးအိၣ်နီၤ အိးထီၣ်က့ၤတၢ်ဘါလဲၤဘါယွၤက့ၤတဖၣ်နီၤ ကလူၤပိာ်မၤထွဲဒၣ် safety နီၤ ဒီးတသ့ဖဲအသ့နီၤ အဝဲတဲဒၣ်ဒ်န့ၣ်, ဒီးလၢအဝဲန့ၣ်ခဲအံၤန့ၣ်နီၤ executive order လၢအဝဲန့ၣ် Minnesota ပဒိၣ် Tim Walz ဘိးဘၣ်ရၤလီၤဝဲန့ၣ်နီၤ အဝဲတဲဒၣ်နီၤ တၢ်ဘါယွၤအလီၢ် တၢ်သံအမူမ့ၢ်ဂ့ၤ တၢ်ဖျီမ့ၢ်ဂ့ၤ တၢ်မၤလိလံာ်စီဆှံမ့ၢ်ဂ့ၤ တၢ်ဘါထုကဖၣ်အဒၢတဖၣ်မ့ၢ်ဂ့ၤနီၤ ဒီးတၢ်ထံၣ်လိာ်သးနီၤ မံထ့တၢ်အိၣ်ဖှိၣ်ရိဖှိၣ် ပာ်ဃုာ်ဒီးအဝဲန့ၣ် တၢ်မၤဝဲဒၣ်ဒ်သိးလုၢ်လၢ်ထူသနူအမူတမံၤလၢ်လၢ်မ့ၢ်ဂ့ၤနီၤ မၤအါန့ၢ်ဒံးပှၤအဂၤ 10 နံၣ်သ့လံနီၤ. ဘၣ်ဆၣ်ဒီးတၢ်ဘျၢလၢအဝဲန့ၣ် Minnesota State ပာ်လီၤဝဲတဖၣ်နီၤ အိၣ်ဝဲဒၣ်အဝဲန့ၣ် အိၣ်ဝဲဒၣ်သၢထံၣ်မ့ၢ်နီၤ, သၢထံၣ်ဘၣ်န့ၣ် ပာ်ဃုာ်စ့ၢ်ကီးဝဲဒၣ်လၢ CDC အတၢ်နဲၣ်ကျဲနီၤ. အဃိသတးန့ၣ် ခဲအံၤန့ၣ် ယကတဲပၠးဆိသုလၢ Minnesota အဝဲန့ၣ် ကီၢ်စဲၣ်အတၢ်နဲၣ်ကျဲနီၤ တဲဝဲဒၣ်နီၤ လၢတၢ်လီၢ်ကိးပူၤဒဲးနီၤ ကဘၣ်ပာ်ဝဲဒၣ်တၢ်ဒ့စၢၤအစှၤကတၢၢ် 6 ပ့ၤနီၤ, 6 ပ့ၤလၢဟံၣ်ဖိဃီဖိတဒူၣ်ဒီးတဒူၣ်အဘၢၣ်စၢၤနီၤ. အဝဲအဒိနမ့ၢ်လဲၤဘါယွၤလၢသရိာ်ပူၤန့ၣ်နီၤ ဟံၣ်ဖိဃီဖိတဒူၣ်ဒီးတဒူၣ်အဘၢၣ်စၢၤန့ၣ် ကဘၣ်အိၣ်ဒၣ် 6 ပ့ၤနီၤ. အဃိသတးန့ၣ် ကိးညါလၢတမၤဒၣ်လၢနီတဂၤတဂၤဘၣ်, မ့ၢ်မၤနီတဂၤတဂၤဒီး ယဆိကမိၣ်တၢ်လီၤတလၢဘၣ်နီၤ. အဃိသတးန့ၣ် အတဲဝဲဒၣ်လၢဟံၣ်ဖိဃီဖိတဒူၣ်ဒီးတဒူၣ်အဘၢၣ်စၢၤန့ၣ် တၢ်ဒ့စၢၤ 6 ပ့ၤနီၤ. ဒီးခံထံၣ်တထံၣ်နီၤ မ့မ့ၢ်လၢတၢ်ကိးပူၤနီၤ indoor setting နီၤ ဒ်သိးမ့မ့ၢ်လၢအဝဲန့ၣ် တၢ်သူၣ်ထီၣ်အကိးပူၤန့ၣ်နီၤ တၢ်ပာ်ဖှိၣ်သးတဘၣ်အါန့ၢ် 25% လၢတၢ်ပာ်ပနီၣ်လၢ fire marshal ဘၣ်နီၤ. အဃိသတးန့ၣ် နတၢ်သူၣ်ထီၣ်ဝဲန့ၣ် အ 25% န့ၣ် ကမ့ၢ်ဝဲဒၣ်ပှဲၤဂၤလဲၣ်အီၤဒ်န့ၣ်အီၤဒ်န့ၣ် နဘၣ်ဆဲးကွၢ်လၢ fire marshal လၢနအိၣ်တၢ်လီၢ်ဝဲန့ၣ်မ့ၢ်နီၤ. ဒီးပှၤလၢအါကတၢၢ်မ့ၢ်နီၤ အဝဲန့ၣ် maximum န့ၣ်နီၤ ပှၤပာ်ဖှိၣ်သးအါကတၢၢ်န့ၣ်နီၤ ဟ့ၣ်ဝဲဒၣ် 250 နီၤ လၢတၢ်လီၢ်အဝဲန့ၣ်တခါ တၢ်ဒၢ ပကတဲတၢ်လဲၣ် building တခါပူၤန့ၣ်နီၤ 250 နီၤ တဲဝဲဒၣ်ဒ်န့ၣ်. ဒီးသၢထံၣ်တထံၣ်န့ၣ်နီၤ မ့မ့ၢ်ဝဲဒၣ်လၢ outdoor နီၤ မ့မ့ၢ်ဝဲဒၣ်လၢတၢ်ချၢနီၤန့ၣ်နီၤ ပှၤတဘၣ်အါန့ၢ်ဝဲဒၣ်အဂၤ 250 ဘၣ်နီၤ တၢ်ခါဒ်ညီလီၤမ့ၢ်နီၤ. အဃိသတးန့ၣ် လီၤဆီဒၣ်တၢ်မ့ၢ်လၢပဝဲပှၤကညီဖိနီၤ ပှၤမ့ၢ်ဖျီသးန့ၣ် ပှၤမ့ၢ်ဖံးပသကိးန့ၣ် နၤလဲၤယၤလဲၤလဲၤဒီဒူၣ်လီၤနီၤ. အဃိသတးန့ၣ် တဘျီတခီၣ်န့ၣ် ပှၤဖံးတၢ်တဂၤသ့ၣ် မ့ၢ်ပာ်ပနီၣ်ဝဲပှၤနီၣ်ဂံၢ် 200 ကဲထီၣ်လၢ 300 400 သ့နီၤ. ဘၣ်မနုၤအဃိလဲၣ် ပတအိၣ်ဒီးအဝဲန့ၣ် တၢ်ဒူၣ်တၢ်ဆၢလၢ နမ့ၢ်တန့ၢ် paisa န့ၣ် ဟဲတဂ့ၤဘၣ်မ့ၢ်ဧါ. အဃိသတးန့ၣ် ပသကိးမ့ၢ်လဲၤတၢ်ဖျီတဲဝဲ အ့ ယသကိးဖျီသးတဂၤ ယန့ၢ်ဘၣ် paisa ယကလဲၤလီၤ နကလဲၤကဲးအီၤန့ၣ် ပပိာ်ထီၣ်ပှၤခံနီၤ. နာ်က့ခဲအံၤဒုး ဆိကမိၣ်ပဝဲကိးဂၤဒဲး ပကဘၣ်ဆိကမိၣ်မ့ၢ်နီၤ. အဃိသတးန့ၣ် အဒိလီၤမ့ၢ်နီၤ ပှၤမ့ၢ်ဖျီသးတဂၤန့ၣ်နီၤ အမ့ၢ်ဟ့ၣ် paisa န့ၣ် ပမ့ၢ်တန့ၢ်ဘၣ်န့ၣ် ပကြၢးလဲၤအတလဲၤ ဘၣ်မနုၤဃိလဲၣ် ပဘၣ်ကွၢ်ဒ်လၢအဝဲန့ၣ် ပှၤညီနီၣ်ဂံၢ်အဖီခိၣ်မ့ၢ်နီၤ. ခဲအံၤဒ်န့ၣ် ပဒိၣ်ဟ့ၣ်ဝဲဒၣ်အဝဲန့ၣ် တၢ်ပျဲလၢ outdoor မ့ၢ်နီၤ. Outdoor န့ၣ် ပမ့ၢ်မၤဝဲဒၣ် တၢ်အိၣ်ဖှိၣ်ရိဖှိၣ်မ့ၢ်ဂ့ၤ, တၢ်ထံၣ်လိာ်မ့ၢ်ဂ့ၤ, တၢ်ဘါသကိးမ့ၢ်ဂ့ၤ, တမံၤမံၤလၢ်လၢ်လၢ တၢ်ချၢအီၤဒ်န့ၣ်နီၤ အနီၣ်ဂံၢ်န့ၣ်နီၤ လၢ Minnesota န့ၣ်နီၤ တဘၣ်အါန့ၢ်ဒ် 250 ဂၤဘၣ်နီၤ. ဒီးမ့မ့ၢ်ဝဲဒၣ်လၢ CDC အတၢ်နဲၣ်ကျဲန့ၣ် မဟါကလၢယတၢ်ကစီၣ်လၢအပူၤကွံာ်ခံသီန့ၣ် ယတဲပျးသုဝံၤလံ, ဘၣ်ဆၣ်ဒီးခဲအံၤ ယကတဲပျးကဒီးအသီတဘျီ ဒ်သိးပကသ့ၣ်နီၣ်ထီၣ်နီၤ. CDC အတၢ်နဲၣ်ကျဲအီၤဒ်န့ၣ်နီၤ အကဲဝဲဒၣ်လၢ တၢတထံၣ်န့ၣ်နီၤ တၢ်စူၢ်တၢ်နာ်အတၢ်ကရၢကရိတဖၣ် ကဘၣ်ပာ်လီၤဝဲဒၣ်ချါသိ ဒီး hand sanitizer နီၤ, ဆပ်ပြာသ့စု ဒီးအဝဲန့ၣ် ကသ့ၣ်ထံလၢမၤကဆှီဝဲဒၣ်တၢ်ဃၢ်လၢစုနီၤ hand sanitizer အဝဲန့ၣ်တၢတထံၣ်, ဒီးခံထံၣ်တထံၣ်န့ၣ်နီၤ ကဘၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်တၢ်သူဝဲဒၣ် mask နီၤ, အဝဲန့ၣ် ဟ့ၣ်ဂံၢ်ဘါဝဲဒၣ်လၢတၢ်သူ mask တဖၣ်နီၤ, ဒီးကဘၣ်မ့ၢ်ဝဲဒၣ်လၢပှၤဆါလၢတၢ်ကံးညာ်နီၤ တဲဝဲဒၣ်, ဒီးယဆိကမိၣ်ဘၣ်မနုၤဃိအတဲလၢဘၣ်မ့ၢ်လၢတၢ်ကံးညာ်လဲၣ် ဘၣ်သ့ၣ်သ့ၣ် အဝဲန့ၣ် ပမ့ၢ်ပှ့ၤ mask လၢပှၤတ့အီၤဒ်န့ၣ် ဆိကမိၣ်လၢပှၤလိၣ်သူလၢတၢ်ဆဲးဆါဒၢအဂီၢ် တလၢလၢၤဘၣ်ကန့ၣ်အဃိယဲနီၤ, ဒီးအဂၤတမံၤန့ၣ် ဆါလၢတၢ်ကံးညာ်ခါန့ၣ် အတီတစဲးဒီးအဝဲန့ၣ် အ safe ဒိၣ်တစဲးမ့ၢ်နီၤ. ဒီးသၢထံၣ်တထံၣ်န့ၣ်နီၤ မၤကဆှီဝဲဒၣ်တၢ်သူၣ်ထီၣ်ကိးနံၤဒဲး, နမ့ၢ်အိးထီၣ်တၢ်သူၣ်ထီၣ်ကိးနံၤဒဲးန့ၣ်နီၤ နကဘၣ်မၤကဆှီဒၣ်ခဲအံၤခဲအံၤနီၤ, အဒိမ့ၢ်နီၤ, အဒိဒ်သိးလၢပအိၣ်လၢမၤစၢၤဝဲအံၤန့ၣ်နီၤ ပလဲၤဘါယွၤန့ၣ် ကလၤဝါ ပလဲၤဘါယွၤလၢကလၤဝါအသရိာ်ပငါန့ၣ် ဒီးကလၤဝါန့ၣ် ဘါလၢဂီၤခီဒီးဟါလီၤခီန့ၣ် ပှၤကညီဖိလဲၤဘါယွၤအဃိသတးန့ၣ် ကလၤဝါဘါယွၤမ့ၢ်ဝံၤန့ၣ်နီၤ အဝဲသ့ၣ်ကဘၣ်မၤပျီက့ၤဝဲဒၣ် မၤကဆှီက့ၤနီၤ desanitize တၢ်လီၢ်ခူဆ့ၣ်နီၤသ့ၣ် တြဲၤစုဖီၣ်သ့ၣ် ခဲလၢာ်ခဲဆ့တၢ်ပီးတၢ်လီသ့ၣ်နီၤ, ဒီးပှၤကညီဖိ လဲၤဘါယွၤ ဘါယွၤမ့ၢ်ဝံၤန့ၣ် ကဘၣ်မၤကဆှီက့ၤဒ်န့ၣ်စ့ၢ်ကီးလီၤမ့ၢ်နီၤ, အဒိမ့ၢ်နီၤ ယဟ့ၣ်ဝဲဒၣ်အဒိကန့ၣ်, ဒီးအဝဲန့ၣ်နီၤ လွံၢ်ထံၣ်တထံၣ်န့ၣ်နီၤ သရိာ်တၢ်ဘါယွၤလီၢ်နီၤ, ယွၤအဟံၣ်မ့ၢ်ဂ့ၤဒီး တၢ်အိၣ်ဖှိၣ်ရိဖှိၣ်အလီၢ်ပလံၤတဖၣ်မ့ၢ်ဂ့ၤနီၤ, အဝဲသ့ၣ်တဖၣ်န့ၣ်နီၤ ကဘၣ်ဟ့ၣ်ဂံၢ်ဘါဝဲဒၣ် ပှၤနီၢ်တဂၤဒီးတဂၤတၢ်ဒ့စၢၤနီၤ social distancing နီၤ, တဘၣ်အိၣ်ဝဲဒၣ်ဘူးဘူးတံၢ်တံၢ်ဘၣ်, အရ့ဒိၣ်ကတၢၢ်ဝဲဒၣ်လၢ မ့တမ့ၢ်လၢနဟံၣ်ဖိဃီဖိဘၣ်န့ၣ်မ့ၢ် အရ့ဒိၣ်ဝဲဒၣ်လၢနတဘၣ်အိၣ်ဘူးလိာ်သးဘၣ် အစှၤကတၢၢ်န့ၣ် ခဲအံၤန့ၣ် social distancing န့ၣ် ဃုပ့ၤမ့ၢ်နီၤ တၢ်ဒ့စၢၤန့ၣ်, ဒီးနီၣ်ဂံၢ်ယဲၢ်ထံၣ်တထံၣ်န့ၣ်နီၤ မၤစှၤလီၤဝဲဒၣ်တၢ်သူသကိးဝဲဒၣ် တၢ်ပီးတၢ်လီတဖၣ်နီၤ, လံာ်သးဝံၣ်တဖၣ် လံာ်စီဆှံတဖၣ်မ့ၢ်ဂ့ၤနီၤ, တၢ်ပီးတၢ်လီလၢနသူလၢသရိာ်ပူၤမ့ၢ်ဂ့ၤ, လၢတၢ်အိၣ်ဖှိၣ်အလီၢ်မ့ၢ်ဂ့ၤနီၤ, လၢနမၤမူမၤပှဲၤအလီၢ်တမံၤလၢ်လၢ်မ့ၢ်ဂ့ၤနီၤ, မ့ၢ်သ့န့ၣ်နီၤ အဝဲန့ၣ် မ့ၢ်တshareသကိးန့ၣ် အဂ့ၤကတၢၢ်နီၤ, နာ်က့မ့ၢ်ဘၣ်shareအီၤဒ်န့ၣ် နကဘၣ်မၤစှၤလီၤဝဲဒၣ်ဒ် ပှၤနီၣ်ဂံၢ်လၢနသူသကိးန့ၣ် အစှၤကတၢၢ်တသ့ဖဲအသ့နီၤ, အဝဲဒၣ်အံၤန့ၣ်မ့ၢ်ဝဲဒၣ် CDC အဝဲန့ၣ် အတၢ်နဲၣ်လီၤတဖၣ်မ့ၢ်နီၤ, အဃိသတးန့ၣ် ပှၤကညီတဝၢဖိလၢအအိၣ်လၢ Minnesota တဖၣ်နီၤ, သုမ့ၢ် ready လၢသုကက့ၤဘါသကိးက့ၤယွၤအီၤဒ်န့ၣ်နီၤ, အရ့ဒိၣ်ဝဲဒၣ်လၢတၢတထံၣ်န့ၣ်နီၤ, သုလူၤပိာ်မၤထွဲဝဲဒၣ်သု state အတၢ်သိၣ်တၢ်သီတၢ်ဘျၢနီၤ, လၢအပာ်လီၤဝဲဒၣ်တဖၣ် လၢန့ၣ်အမဲာ်ညါ သုကဘၣ်မၤပိာ်ထွဲစ့ၢ်ကီးဝဲဒၣ် CDC အဝဲန့ၣ်အတၢ်နဲၣ်လီၤဒီး တၢ်ခံခါလီၤန့ၣ်မ့ၢ် နမၤမ့ၢ်လၢပှဲၤမးန့ၣ်နီၤ, အဝဲနဘူၣ်သကိးဘါသကိးယွၤသ့နီၤ, ယဆိကမိၣ်အဝဲသ့ၣ်ကပာ်လီၤစ့ၢ်ကီးပှၤလၢ ကကွၢ် က monitor သုမ့ၢ်နီၤ, တမ့ၢ်လၢကဟဲကွၢ်သုထီဘိဘၣ်နာ်က့ သုမၤန့ၣ် အဒိသုမ့ၢ်တလူၤပိာ်မၤထွဲဝဲဒၣ်တၢ်ဘျၢတဖၣ်န့ၣ်နီၤ, ပှၤကသ့ၣ်ညါလီၤ, ပှၤမ့ၢ်သ့ၣ်ညါအီၤဒ်န့ၣ်နီၤ, ပှၤကဟ့ၣ်သုအရ့တမံၤမံၤမ့ၢ်နီၤ, ဒ်လဲၣ်အီၤဒ်တသ့ၣ်ညါဘၣ်နာ်က့နီၤ, ဂ့ၤကတၢၢ်လၢပလူၤပိာ်မၤထွဲဝဲဒၣ် အဝဲန့ၣ် state အတၢ်ဘျၢဒီးအဝဲန့ၣ် CDC အတၢ်ဘျၢနီၤ, ဒီးတမ့ၢ်ထဲလၢအဝဲန့ၣ် နၤတဂၤယၤတဂၤအဂီၢ်ဘၣ်, မ့ၢ်ဝဲဒၣ် ပှၤလၢနဃုာ်နဃၢၤဒီးနတၢ်အိၣ်ဖှိၣ်ဖိကိးဂၤဒဲးအဂီၢ်နီၤ, အဃိသတးန့ၣ် ခဲခဲအံၤန့ၣ် နမ့ၢ်အဲၣ်ပှၤလၢနဃၢၤန့ၣ် နကဘၣ်ကတဲာ်ကတီၤနတၢ်အိၣ်ဆူၣ်အိၣ်ချ့ဒီး နမ့ၢ်ဆိးက့ဆါဘီန့ၣ် နဘၣ်မၤလီၤတံၢ်ဝဲဒၣ်လၢနတဟးရၤလီၤဝဲဒၣ်လၢ အဝဲန့ၣ် နပှၤတဝၢပူၤတဂ့ၤမ့ၢ်နီၤ, အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်နီၣ်တခါနီၤ, အဃိသတးန့ၣ်နီၤ ယဆၢမုၢ်လၢ်လၢဆူမဲာ်ညါန့ၣ်နီၤ ပကက့ၤဘါသကိးဘၣ်က့ၤယွၤမ့ၢ်နီၤ, အဃိသတးန့ၣ် တဘါဘၣ်ယွၤဖးယံာ်လံနီၤ, သ့ၣ်နီၣ်ဘၣ်တၢ်အိၣ်ဖှိၣ်ဖိဒီးသ့ၣ်နီၣ်ဘၣ်အဝဲန့ၣ် ပတဲဒ်လဲၣ် သရူးသရၣ်တဖၣ်သ့ၣ်န့ၣ်နီၤ ပအိၣ်လၢအမဲရကၤအံၤ ပဖံးတၢ်မၤတၢ်နီၤ ပထံၣ်ဘၣ်လိာ်သးန့ၣ် အိၣ်လီၤလၢ မုၢ်အိၣ်ဘှံးနံၤလီၤနီၤ ဒီးပတဲသကိးဘၣ်တၢ်သ့ၣ် မတၤသ့ၣ်ဒ်န့ၣ် ဒီးအဂၤတမံၤန့ၣ်နီၤ ပဝဲပှၤကညီသ့ၣ်န့ၣ် ပဘၣ်ဃးလၢပတၢ်ဘါယွၤန့ၣ် အထူသနူန့ၣ် လီၤဆီတစဲး ပကိးဘါယွၤလၢဟံၣ်မုာ်မးနီၤ. အဃိသတးန့ၣ် ပမ့ၢ်ကိးဘါယွၤလၢဟံၣ်န့ၣ် ပဘၣ်ပလီၢ်သးစ့ၢ်နီၤ. အဃိသတးန့ၣ် ဘၣ်ဃးဝဲဒၣ်လၢ တၢ်ဘျၢတဖၣ်အံၤ ပလူၤပိာ်မၤထွဲမ့ၢ်န့ၢ်ဘၣ် ပကကိးဘါယွၤလၢဟံၣ်မ့ၢ်နီၤ. မ့ၢ်တန့ၢ်အီၤဒ်န့ၣ် ပက ဘၣ်သ့ၣ်သ့ၣ် ပကိးလၢသရူးသရၣ်ဝဲန့ၣ် သၢဂၤလွံၢ်ဂၤ တၢ်ဖိသၣ်ပှၢ်ကန့ၣ်နီၤ. ဒီးမ့တမ့ၢ်ဒီးအဝဲန့ၣ် ပကိးဘါယွၤလၢသရိာ်ဝံၤဝံၤလီၤ. ပတဲဒ်လဲၣ် ဘါသကိးယၤကန့ၣ် ဒုးအီၣ်ဒုးအီဖဲန့ၣ်ဒီး ညီလၢနကမၤ social distancing မ့ၢ်နီၤ. အဃိသတးန့ၣ် ပအိၣ်လၢဟံၣ်န့ၣ် ပဟံၣ်ဒိၣ်ထဲလဲၣ်ထဲလဲၣ်နာ်က့ တၢ်အိၣ်ဖှိၣ်တဖုလၢာ်န့ၣ် မ့ၢ်ဟဲန့ၣ် ပဆ့ၣ်နီၤကသံၣ်ကထီလီၤ ပသ့ၣ်ညါလီၤနီၤ. ပကဲပှၤကညီန့ၣ် အဃိသတးန့ၣ် တၢ်ခါန့ၣ် ပဘၣ်ပလီၢ်သးစ့ၢ်နီၤ. Okay နီၤ ခဲအံၤန့ၣ် တၢ်ကစီၣ်ခံခါတခါန့ၣ်နီၤ လၢ အဝဲန့ၣ် တၢ်ကစီၣ်ခံခါတခါန့ၣ်နီၤ လၢ မ့ၢ်တၢ်သးခုအကစီၣ်လီၤနီၤ. ပထံကီၢ်န့ၣ်က့ၤအိးထီၣ်က့ၤလံနီၤ. က့ၤအိးထီၣ်က့ၤန့ၣ် မ့ၢ်တၢ်သးခု ဘၣ်မနုၤဃိလဲၣ် ပဟးထီၣ်က့ၤလီၤသ့ ဒီးပလဲၤဖံးလဲၤမၤသ့ ဘၣ်ဆၣ်ဒီးပတဘၣ်သးခုတလၢတဂ့ၤ. ဘၣ်မနုၤဃိလဲၣ် တမ့ၢ်လၢတၢ်ဆါလီၤမၢ်အဃိန့ၣ်နီၤ ထံကီၢ်က့ၤအိးထီၣ်က့ၤဘၣ်. ခဲအံၤန့ၣ် ပှၤသံအနီၣ်ဂံၢ်န့ၣ် အါထီၣ်ရုၢ်ရုၢ်လီၤနီၤ. တနံၤညါအံၤန့ၣ် တုၤလီၤလၢတနံၤညါအံၤန့ၣ် အမဲရကၤဖိန့ၣ်သံဒၣ် 97,417 ဂၤနီၤ. အဃိသတးန့ၣ် ကိးနံၤဒဲးန့ၣ် case အါထီၣ် ကိးနံၤဒဲးန့ၣ် ပှၤသံနီၣ်ဂံၢ်အိၣ်ဒံးလီၤ. အဃိသတးန့ၣ် တမ့ၢ်လၢတၢ်ဆါဝဲလီၤမၢ်ဒံးဘၣ်. အဃိသတးန့ၣ် ပဘၣ်ပလီၢ်သး နာ်က့သ့ၣ်နီၤ လၢ Memorial Day အဝဲန့ၣ် weekend အဂီၢ်နီၤ အဝဲန့ၣ် state အါဘ့ၣ်အိးထီၣ်ဝဲဒၣ် အဝဲသ့ၣ်တၢ်ဟးကသုၣ်အလီၢ်လၢအမ့ၢ်ဒၣ် beach နီၤ ပီၣ်လဲၣ်ကၢၢ်နံၤတဖၣ်. အဃိသတးန့ၣ် တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢနီၤ ပှၤအမဲရကၤဖိလၢအကယၤတဖၣ်လဲၤဟးကသုၣ်နီၤ လဲၤလိလီၤအသးလၢပီၣ်လဲၣ်ကၢၢ်နံၤဒီးအ bikini တဖၣ်နီၤ နသ့ၣ်ညါကလၤဝါကးဆံးကးဖိတဖၣ်န့ၣ်နီၤ လၢ Florida အဝဲန့ၣ် Florida အဝဲန့ၣ် ပီၣ်လဲၣ်နံၤ Cocoa Beach ဘီန့ၣ်န့ၣ်လၢ Port Arthur လၢ Texas နီၤ လၢ Texas ပီၣ်လဲၣ်ကၢၢ်နံၤဘျီန့ၣ် Pensacola Beach လၢ Florida နီၤ အါတက့ၢ် state လၢအအိၣ်ဒီး beach တဖၣ်အိးထီၣ်ဒီးအဝဲန့ၣ် ပှၤလဲၤဟးဝဲန့ၣ်နီၤ လၢအကယၤကယၤနီၤ တနံၤညါအံၤ ဒီးအဝဲန့ၣ်နီၤ အဝဲတခါနီၤ ဒီးပမ့ၢ်ဟးထီၣ်က့ၤလီၤန့ၣ်က့ ပဘၣ်အိၣ်ဒီးတၢ်ပလီၢ်သးဒ်လီၤနီၤ. ဒီးဆူညါတခါန့ၣ် ခီဖျိလၢခဲမုၢ်ဆ့ၣ်လါမ့ၤ 25 သီန့ၣ် အကဲဝဲဒၣ် Memorial Day နီၤ တၢ်သ့ၣ်နီၣ်ထီၣ်က့ၤဝဲဒၣ် သုးမုၢ်သံၣ်ဘိနီၤ သုးဖိလၢအသးသမူလီၤမၢ်တဖၣ်နီၤ. အဃိသတးန့ၣ် Memorial Day လၢအဝဲန့ၣ် ကီၢ်အမဲရကၤပူၤ အဃိသတးန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤသု အဝဲန့ၣ် knowledge မ့ၢ်နီၤ တၢ်သ့ၣ်ညါနၢ်ပၢၢ်ဘၣ်ဃးဝဲဒၣ်လၢ Memorial Day အဂ့ၢ်အကျိၤတစဲးဖိနီၤ. ပမ့ၢ်အိၣ်လၢပထံပကီၢ်န့ၣ် ပမၤဝဲဒၣ် ပှၤဒူပှၤဃိၤအမုၢ်နံၤနီၤ sorry ဘျီခီတဲတပံၣ်ဘၣ် ပှၤဒူပှၤဃိၤအမုၢ်နံၤဒီး ညီနုၢ်န့ၣ် ပကတိၤဒိထဲဒၣ်လၢခိၣ်နၢ်လၢမံၤဟူသၣ်ဖျါသ့ၣ်နီၤ. နာ်က့ ပှၤသုးဖိသံၣ်ဖိလၢအဝဲန့ၣ် အဒုးတၢ်လၢတၢ်ဖီလာ်လၢ တအိၣ်ဒီးအလီၢ်လၤသ့ၣ်လၢအသးသမူလီၤမၢ်သ့ၣ်န့ၣ်နီၤ ပတနၢ်ဟူလၢပှၤယဲၢ်ထီၣ်ကြီဘၣ်နီၤ. အဃိသတးန့ၣ် ယမၤလိန့ၢ်တမံၤလၢကီၢ်အမဲရကၤန့ၣ်နီၤ တၢ်လၢသးသမူန့ၣ် နလီၢ်လၤအိၣ်ထဲလဲၣ်ဂ့ၤတအိၣ်ဂ့ၤနီၤ ပှၤသုးဖိလၢအဝဲန့ၣ် အတကဲသုးခိၣ်ဒၣ်လဲာ်ဂ့ၤန့ၣ်နီၤ အဝဲဒုးတၢ်ဒီးအသးသမူလီၤမၢ်န့ၣ် မ့ၢ်ဒၣ်အဒီသဒၢအထံကီၢ်ဒီးမ့ၢ်ဒၣ်ဟ့ၣ်လီၤအသးသမူဝဲန့ၣ်လၢအထံကီၢ်န့ၣ် အလုၢ်အပှ့ၤအိၣ်ထဲသိသိဒီးအဝဲန့ၣ် ကီၢ်ခိၣ်တဂၤလၢ သုးခိၣ်ဒိၣ်တဂၤလၢအလဲၤဒုးတၢ်ဒီးအသးသမူသံစ့ၢ်ကီးလီၤနီၤ. အဃိသတးန့ၣ်နီၤ ကဲဝဲဒၣ်တၢ်မၤလိတခါမ့ၢ်နီၤ လၢကီၢ်အမဲရကၤဝဲန့ၣ် အဝဲသ့ၣ်ပာ်လုၢ်ပာ်ကဲပှၤဒိၣ်တဂၤတုၤလၢအဆံးတဂၤမ့ၢ်နီၤ. Okay ခဲအံၤန့ၣ်နီၤ တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤသုဘၣ်ဃးလၢ Memorial Day န့ၣ်နီၤ အဝဲန့ၣ် Memorial Day န့ၣ် ကဲဝဲဒၣ်တၢ်သ့ၣ်နီၣ်ထီၣ်က့ၤဝဲဒၣ်သုးဖိသံၣ်ဖိလၢအသးသမူလီၤမၢ်တဖၣ် ဒီးမုၢ်နံၤဝဲအံၤန့ၣ်နီၤ တၢ်စးထီၣ်မၤအီၤဝဲအီၤလၢအဝဲန့ၣ် Civil War နီၤ အမဲရကၤထံလီၢ်ကီၢ်ပူၤတၢ်ဒုးဝံၤအလီၢ်ခံ ဖဲလၢ 1865 နံၣ်နီၤ ဒီးလၢအမဲရကၤ Civil War အပူၤန့ၣ်နီၤ သးသမူလီၤမၢ်ဝဲဒၣ်အါန့ၢ်ဒံးတၢ်သဘံၣ်သဘုၣ်လၢအဃၣ်ဃၢၤလၢထံလီၢ်ကီၢ်ပူၤတဖၣ်နီၤ. အဃိသတးန့ၣ် စးထီၣ်လၢနံၣ်ဝဲန့ၣ်အပူၤနီၤ 1600 နံၣ်တဖၣ်အပူၤန့ၣ် sorry 1860 နံၣ်တဖၣ်အပူၤန့ၣ်နီၤ မ့ၢ်တုၤဃီၤဝဲဒၣ်လၢ spring နီၤ တၢ်ယီၤထီၣ်ဒံးအဆၢကတီၢ်န့ၣ်နီၤ အမဲရကၤဝ့ၢ်တဖၣ်နီၤ အဝဲသ့ၣ်မၤဃံမၤလၤဝဲဒၣ် တၢ်သွၣ်ခိၣ်တဖၣ်နီၤ လၢတၢ်သ့ၣ်နီၣ်ထီၣ်က့ၤဒၣ်သးသမူလၢအလီၤမၢ်တဖၣ်ဒီးအဝဲသ့ၣ် ဘါထုကဖၣ်ဝဲဒီးအဝဲသ့ၣ် ပာ်ဖှိၣ်သကိးဒၣ်သးဒီးဟံၣ်ဖိဃီဖိလၢသ့ၣ်နီၣ်ထီၣ်က့ၤဒၣ်ပှၤလၢအလီၤမၢ်တဖၣ်အဂီၢ်မ့ၢ်ဂ့ၤ ဒီးလၢတၢ်အီၣ်သကိးအီသကိးအဂီၢ်မ့ၢ်ဂ့ၤနီၤ. အဃိသတးန့ၣ်နီၤ ကီၢ်အမဲရကၤပူၤန့ၣ်နီၤ တၢ်သ့ၣ်နီၣ်ထီၣ်က့ၤဝဲဒၣ်သုးမုၢ်သံၣ်ဘိလၢအသးသမူလီၤမၢ်န့ၣ် တၢ်စးထီၣ်မၤအီၤလၢအဝဲန့ၣ် 1865 လံၤလံၤလံနီၤ. ဒီးခဲအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤသုအဝဲန့ၣ် နီၣ်ဂံၢ်လၢပှၤသုးဖိလၢအလီၤမၢ်ဝဲဒၣ်လၢတၢ်ဒုးတခါတခါအပူၤနီၤ. ဒီးဆိကတၢၢ်တခါန့ၣ် ဟီၣ်ခိၣ်တၢ်ဒုးဖးဒိၣ်တၢတဘျီနီၤ, ဟီၣ်ခိၣ်တၢ်ဒုးဖးဒိၣ်တၢတဘျီန့ၣ်နီၤ ပှၤအမဲရကၤဖိန့ၣ်သံဝဲဒၣ် အမဲရကၤဖိတမ့ၢ်ဘၣ်, အမဲရကၤသုးဖိနီၤ, အမဲရကၤသုးဖိန့ၣ် လၢအလဲၤဒုးတၢ်န့ၣ်နီၤ ခဲလၢာ်န့ၣ် အိၣ်ဝဲဒၣ် လွံၢ်ဖီၣ်နွံကကွဲၢ်နီၤ, နာ်က့အသံန့ၣ် အမဲရကၤသုးဖိန့ၣ် အိၣ်ဝဲဒၣ်လွံၢ်ဖီၣ်နွံကကွဲၢ် ဖဲလၢဟီၣ်ခိၣ်တၢ်ဒုးဖးဒိၣ်တၢတဘျီအခါန့ၣ်, ဒီးအသံန့ၣ်အိၣ်ဝဲဒၣ် 116,516 ဂၤနီၤ, 116,516 ဂၤ, ဒီးနက surprise ဝဲဒၣ်လၢပှၤသံတဖၣ်အံၤန့ၣ်နီၤ အသံလၢတိာ်ကွံာ်တၢ်ဆါန့ၣ် အါဒိၣ်န့ၢ်ဒံးအသံလၢအဝဲန့ၣ် ပှၤခးသံမ့ၢ်ဂ့ၤ ဘၣ်ဒိသံမ့ၢ် သံလၢတၢ်ဒုးပျီမ့ၢ်ဂ့ၤနီၤ. အဃိသတးန့ၣ် လၢဟီၣ်ခိၣ်တၢ်ဒုးဖးဒိၣ်တၢတဘျီန့ၣ် ကီၢ်အမဲရကၤသုးဖိအသံဝဲဒၣ်လၢတိာ်ကွံာ်တၢ်ဆါန့ၣ် အိၣ်ဝဲဒၣ် 603,114 နီၤ. ယတၢ်နၢ်ပၢၢ်မ့ၢ်တကမၣ်န့ၣ် တိာ်ကွံာ်တၢ်ဆါဒီးတၢ်လူၤဘှီးတၢ်ဆါခံခါန့ၣ် အမၤသံဝဲဒၣ်ပှၤဟီၣ်ခိၣ်ဖိနီၣ်ဂံၢ်အါကတၢၢ်လီၤနီၤ. ဒီးအဝဲန့ၣ်ပှၤသုးဖိလၢအသံဝဲဒၣ်တကလီၤဘျဲၣ်အကျါန့ၣ် အသံဝဲဒၣ်လၢတၢ်ဒုးပူၤန့ၣ်နီၤ လၢတၢ်ဒုးပျီလၢအဝဲန့ၣ် ပှၤခးဘၣ်မ့ၢ်ဂ့ၤ ဘၣ်ဒိဘၣ်ထံးမ့ၢ်ဂ့ၤ ဒ်န့ၣ်တဖၣ်န့ၣ် အိၣ်ဝဲဒၣ် 503,402 ဂၤနီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်ပှၤသုးဖိလၢအသးသမူလီၤမၢ်လၢဟီၣ်ခိၣ်တၢ်ဒုးဖးဒိၣ်တၢတဘျီ, ဒီးခံဘျီတဘျီနီၤ ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီန့ၣ် အမဲရကၤသုးဖိခဲလၢာ်န့ၣ် အိၣ်ဝဲဒၣ် 16 ကကွဲၢ်, ဒီးအသံဝဲဒၣ်နီၣ်ဂံၢ်န့ၣ် အိၣ်ဝဲဒၣ် 473,316 နီၤ. ဒီးဟီၣ်ခိၣ်တၢ်ဒုးခံဘျီတဘျီန့ၣ် အသံအါထီၣ်စဲးနီၤ, sorry, 473,316, ဒီးအဘၣ်ဒိဘၣ်ထံးနီၤ အိၣ်ဝဲဒၣ် 671,278 နီၤ. ဘၣ်ဒိဘၣ်ထံးန့ၣ် 671,278, ဒီးပမ့ၢ်ကွၢ်က့ၤတၢ်ဒုးတဖၣ်အံၤနီၤ ပှၤသုးမုၢ်သံၣ်ဘိတဖၣ်သံအနီၣ်ဂံၢ်န့ၣ်နီၤ ဖးအါညါနီၤ. ဒီးအဝဲသ့ၣ်ဟ့ၣ်လီၤသးသမူလၢထံကီၢ်တဘ့ၣ်လၢပဟဲအိၣ်ဘၣ်ခဲအံၤအဂီၢ်နီၤ. ဒီးလၢ Vietnam War နီၤ ကီၢ်အမဲရကၤဒုးလိာ်သးဒီး Vietnam န့ၣ် တဘျုးနံၣ်ညါနီၤ ကီၢ်အမဲရကၤတနၢၤဘၣ်ဒီးတၢ်ဒုးဝဲန့ၣ်ကဲထီၣ်ဝဲဒၣ်တၢ်ဒုးဒွဲၣ် တၢ်ဒုးဒွဲၣ်အါကတၢၢ်လီၤနီၤ. ပှၤလဲၤဒုးတၢ်လၢ Vietnam တဖၣ်န့ၣ်နီၤ ပှၤထံဖိကီၢ်ဖိလၢအမဲရကၤတဖၣ်န့ၣ် ထံၣ်အီၤလၢအမ့ၢ်ဝဲဒၣ်ပှၤမၤသံဝဲဒၣ်ပှၤထံဖိကီၢ်ဖိလၢ အတၢ်ဒဲးဘး တၢ်ကမၣ်တအိၣ်ဘၣ် ပှၤမၤသံဝဲဒၣ်ပှၤဖိသၣ် ပှၤမၤသံပှၤမုၣ်ပှၢ်နီၤ ပှၤမၤတရီတပါတၢ် ဒီးဖဲလၢအဝဲသ့ၣ်တၢ်ဒုးဝံၤအဝဲဟဲက့ၤန့ၣ်နီၤ ပှၤတသဂၢၢ်အီၤလၢဖီကွီၤသ့ၣ်မတၤသ့ၣ် ဒ်သိးတၢ်ဒုးဖးဒိၣ်အဂၤတဖၣ်နီၤ အဝဲသ့ၣ်ဟဲက့ၤန့ၣ်နီၤ ပှၤထံဖိကီၢ်ဖိတဖၣ်စးဒးပျၢ်လီၤနီၤ ဒီးပှၤထံဖိကီၢ်ဖိတဖၣ် ထူးပှဲၤအဝဲသ့ၣ်နီၤ ဒီးကွံာ်အဝဲသ့ၣ်လၢအဝဲန့ၣ် ပတဲဒ်လဲၣ် ကွံာ်အဝဲသ့ၣ်လၢတၢ်သူၣ်တၢ်သးသ့ၣ်မတၤသ့ၣ် လၢဆီဒံၣ်သ့ၣ်မ့ၢ်ဂ့ၤ အဝဲန့ၣ် ပာ်ဝဲပှၤသုးဖိတဖၣ်ဒ်သးလီၤသးဘၣ်အၢနီၤ. နာ်က့အဝဲန့ၣ် Vietnam ဒီးကီၢ်အမဲရကၤသုးန့ၣ်နီၤ အမဲရကၤသုးဖိလၢအသံမ့ၢ်ဂ့ၤ အလီၤမၢ်မ့ၢ်ဂ့ၤ အိၣ်ဝဲဒၣ် 582,000 နီၤ. ကအါန့ၢ်ဒံးအန့ၣ် ဘၣ်ဆၣ်ဒီးအဝဲန့ၣ်အဘူးကတၢၢ်န့ၣ် အဝဲသ့ၣ်က့ၤဒွးကွံာ်န့ၣ် 582,000, ဒီးတၢ်စံးတၢ်န့ၣ် တၢ်ဒုးတဘျီဝဲန့ၣ်နီၤ ကီၢ်အမဲရကၤဖိတဖၣ်န့ၣ်နီၤ အဝဲသ့ၣ်န့ၣ် ဆိကမိၣ်ထံဝဲဒၣ် အဝဲန့ၣ် Vietnam လၢအမ့ၢ်ဝဲဒၣ်ထံကီၢ်လၢအထံနီၤ ပှၤ Asia နီၤ ညီနုၢ်န့ၣ် ကလၤဝါဆိကမိၣ်ထံပှၤလၢပနီၢ်ထံနီၤ တသ့ၣ်ညါလၢပဃံမါဘၣ်နီၤ. ဒီးအဝဲသ့ၣ်ဆိကမိၣ်ထံဝဲဒီး အဝဲသ့ၣ် surprise ဝဲဒၣ်လၢ Vietnam တဖၣ်ဒုးအီၤနီၤ ဒီးပှၤ Vietnam တဖၣ်န့ၣ် ဒုးတၢ်သ့မး ဒီးအဝဲသ့ၣ်သူဝဲဒၣ်အဝဲန့ၣ် guerrilla မ့ၢ်နီၤ ပျောက်ကျားစနစ် မ့ၢ်နီၤ ကလၤဝါကိးဝဲဒၣ်လၢ ဒီးအဂၤတမံၤန့ၣ်နီၤ အမဲရကၤဖိတဖၣ်န့ၣ် သုးဖိတဖၣ်န့ၣ် တညီနုၢ်ဒီး အဝဲန့ၣ် ဟီၣ်ခိၣ်တၢ်အိၣ်သးလၢ geography တၢ်အိၣ်သးလၢအဝဲန့ၣ် ပအိၣ်အဝဲန့ၣ် Southeast Asia တပၤဘၣ်နီၤ. အဃိသတးန့ၣ် အဝဲသ့ၣ်လၢတၢ်ဒုးတဘျီ အဝဲသ့ၣ်အနီၣ်ဂံၢ်လၢအလီၤမၢ်လၢပှၢ်ပူၤသ့ၣ်မတၤသ့ၣ်အါမးနီၤ. အဃိသတးန့ၣ် ပှၤနီၣ်ဂံၢ်လၢ 582,000 န့ၣ် ပာ်ဃုာ်စ့ၢ်ကီးပှၤလၢအသံ ဒီးပှၤလၢအလီၤမၢ်လၢပှၤတထံၣ်က့ၤအီၤတဖၣ်နီၤ. အဝဲန့ၣ်မ့ၢ်ဝဲဒၣ်ပှၤသုးဖိလၢ Vietnam ဒီးသၢခါတခါန့ၣ်နီၤ အဝဲန့ၣ် လၢ 9/11 နီၤ September 2011 ဖဲန့ၣ်နီၤ September 9 လါဘၣ် 2011 ဖဲန့ၣ် terrorist နီၤ ပှၤမၤပျီမၤဂီၤတၢ်ဖိ ဟဲမၤဘၣ်ဒိဝဲဒၣ်အမဲရကၤထံကီၢ်နီၤ ဟဲမၤလီၤပှီၢ်ဝဲဒၣ်နီၤ မုၢ်ကျိၤဝဲၤကွာ်ဟီၣ်ခိၣ်ဒီဘ့ၣ် မုၢ်ကျိၤဝဲၤကွာ်လီၢ်ခၢၣ်သးတၢဖးထီခံဖျၢၣ်လၢ New York ဒီး လဲၤ ကဘီယူၤ တဲာ်ဝဲနီၤ အဝဲန့ၣ် World Trade Center လၢအအိၣ်လၢ New York ဒီးကဘီယူၤတဲာ်လီၤစ့ၢ်ကီးဝဲဒၣ်လၢ Pentagon လၢအမ့ၢ်ဝဲဒၣ် အမဲရကၤသုးခိၣ်သ့ၣ်တၢ်လီၢ် ဒီးကဘီယူၤ အဝဲဟဲမၤဟးဂီၤဝဲဒၣ်တၢ်လီၢ်သၢခါနီၤ ဒီးကဘီယူၤလၢအလီၢ်ခံတဘ့ၣ်န့ၣ်နီၤ အဝဲပညိၣ်ဝဲဒၣ် Shanksville လၢအအိၣ်ဝဲဒၣ်လၢ Pennsylvania ဘၣ်ဆၣ်ဒီး အဝဲပညိၣ်ဝဲအလီၢ်ဒီး လီၤတဲာ်ဝဲအလီၢ် လီၤတဲာ်ဝဲဒၣ်လၢတချုးအဘၣ်ဝဲ လီၤတဲာ်ဝဲန့ၣ် တဘၣ်ဝဲဒၣ်တၢ်သူၣ်ထီၣ်ဖျဲးဘၣ်. အဃိသတးန့ၣ် တၢ်လီၢ်ခံတီၤလၢအဘၣ်ဒိဒိၣ်ဒိၣ်မုၢ်မုၢ်န့ၣ် ကဲဝဲဒၣ် World Trade Center လၢ New York ဒီး Pentagon Center လၢအမ့ၢ်ဝဲဒၣ်သုးလီၢ်ခၢၣ်သး ဒီး ဖဲန့ၣ်န့ၣ်နီၤ ဖဲလၢပှၤမၤပျီမၤဂီၤတၢ်ဖိ ဟဲမၤဘၣ်ဒိကီၢ်အမဲရကၤဝဲအံၤန့ၣ် ပှၤထံဖိကီၢ်ဖိဒီး သံဝဲဒၣ်ခဲလၢာ်ခဲဆ့န့ၣ်နီၤ 3000 ဘျဲၣ်နီၤ 3000 ဘျဲၣ် ဒီးပှၤလၢအသံတဖၣ်အကျါန့ၣ်နီၤ ပှၤ 400 ဂၤန့ၣ် မ့ၢ်ဝဲဒၣ် ပလံး ဒီးအဝဲန့ၣ် firefighter လၢအကျဲးစၢး မၤစၢၤဝဲဒၣ်ပှၤလၢ တၢလီၤပှီၢ်ဒီးကျဲးစၢးမၤစၢၤဝဲဒၣ်တၢ်မ့ၢ်ဂ့ၤ ကျဲးစၢးမၤလီၤပံာ်ဝဲဒၣ်မ့ၣ်အူတဖၣ်မ့ၢ်ဂ့ၤ သံဝဲဒၣ်အဂၤ 400 နီၤ. ဒီးအဝဲန့ၣ်မ့ၢ်ဝဲဒၣ် မုၢ်တနံၤညါအံၤန့ၣ် ကဲဝဲဒၣ်တၢ်သ့ၣ်နီၣ်ထီၣ်က့ၤဒၣ် ကယဲၢ်သုးဖိသုးမုၢ်သံၣ်ဘိလၢအသံလၢတၢ်ဒုးတဖၣ် ဒီးတကးဒံးဘၣ် ပာ်ဃုာ်စ့ၢ်ကီး ပှၤသးသမူလၢအလီၤမၢ်ဝဲဒၣ်လၢ COVID-19 တဖၣ်နီၤ. ဒီးတုၤလၢခဲကနံၣ်အံၤန့ၣ်နီၤ ပှၤအမဲရကၤဖိလၢအသံဝဲဒၣ်လၢ COVID-19 အဃိန့ၣ် အိၣ်ဝဲဒၣ်လၢ 97417 ဂၤ, ဒီးတယံာ်ဘၣ်န့ၣ် တၢ်တိာ်ပာ်လၢကထီၣ်ဘးဝဲဒၣ်လၢအဝဲန့ၣ် တကလီၤနီၤ, ဒီးဘၣ်သ့ၣ်သ့ၣ်ကတုၤဆူတကလီၤစုအဘျဲၣ်နီၤ, ဒီးတၢ်စံးဝဲဒၣ်လၢ တၢ်ဒုးအဃါဃၢၤတဖၣ်န့ၣ်နီၤ, ပှၤလၢအသံတဖၣ်န့ၣ် ပသ့ၣ်ညါဒီးပထံၣ်ဘၣ်အမဲာ်သၣ်နီၤ, ဒီးပှၤခူၣ်လီၤဝးဘၢအီၤဒီးပှၤမၤလၤကပီၤဂ့ၤဂ့ၤဘၣ်ဘၣ်, ဘၣ်ဆၣ်ဒီးပှၤသံလၢ COVID-19 တဖၣ်အံၤန့ၣ်နီၤ, ပတထံၣ်ဘၣ်အမဲာ်သၣ်ဘၣ်, အဝဲသ့ၣ်ဘၣ်ဒုးတၢ်လၢအဝဲန့ၣ်အသးသမူအဂီၢ်လၢတၢ်ဆါဟံၣ်ဆါဒၢ, ဒီးမ့ၢ်မတၤမတၤလဲၣ်န့ၣ် ပတသ့ၣ်ညါအီၤလီၤတံၢ်လီၤဆဲးဘၣ်, ဒီးလၢအသံဒၣ်လဲာ်န့ၣ်ဒီး ပှၤကခူၣ်လီၤဝးဘၢတၢ်ဆၢကတီၢ်သ့ၣ်တအိၣ်ဘၣ်ဒီး အဝဲန့ၣ် အဝဲသ့ၣ်န့ၣ်နီၤ အတၢ်သံန့ၣ်နီၤ လီၤဆီမ့ၢ်နီၤ, လီၤသအုးသပှီၤဒိၣ်န့ၢ်ဒံးတၢ်သံလၢအဃါဃၢၤနီၤ. အဃိသတးန့ၣ် တနံၤ ခဲမုၢ်ဆ့ၣ်တနံၤလၢ Memorial Day န့ၣ် လၢပသ့ၣ်နီၣ်ထီၣ်က့ၤပှၤလၢအသးသမူလီၤမၢ်အကျါန့ၣ် ပာ်ဃုာ်စ့ၢ်ကီးပှၤလၢအသးသမူလီၤမၢ်ဝဲဒၣ်လၢ COVID-19 အတၢ်ဒုးတခါအံၤစ့ၢ်ကီးန့ၣ်လီၤ. အဃိသတးန့ၣ် ယစံးဘျုးဘၣ်သုလၢသုဒိကနၣ်ဝဲဒၣ်တၢ်ကစီၣ်ကိးဂၤဒဲး, ဒီးခဲမုၢ်ဆ့ၣ်န့ၣ်မ့ၢ်ဝဲဒၣ် Memorial Day အဃိသတးန့ၣ် ယဆၢမုၢ်လၢ်လၢသုကဟံးန့ၢ်တၢ်ဆၢကတီၢ်ဒီးသုဟံၣ်ဖိဃီဖိကဟးကသုၣ်ကသီအိၣ်ဘှံးအိၣ်သါ, ဒီး enjoy ဝဲဒၣ်သုအဝဲန့ၣ် Memorial Weekends နီၤ, မ့ၢ်ယတၢ်ဆၢဂ့ၤဆၢဝါသုကိးဂၤဒဲးလီၤ. တၢ်ဘျုးကိးဂၤဒဲးလီၤ. Bye bye.